နံၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်, တၢ်ဂီၤမူတခါအံၤန့ၣ်ဒီး ယကဟဲပာ်ဖျါထီၣ်ပှၤလၢအဆှၢဃီၤတၢ်ဖံးစၢၤမၤစၢၤသ့ၣ်တဖၣ် အမံၤအသၣ်န့ၣ်လီၤ. လဲၤဆိလၢပှၤတိခိၣ်တဂၤ, တၢ်တဂၤအံၤဆှၢဃီၤဝဲဒၣ်စ့လၢယ bank ပူၤန့ၣ် 317994ဘးဒီး 6 စတၢၣ်, ခီဖျိလၢဆှၢဃီၤဝဲဒၣ်လၢ bank ပူၤန့ၣ်ဒီး စ့ဟဲဝဲနုာ်ဝဲကိးဘၣ်ဒဲးန့ၣ်လီၤ. ဒီးပှၤလၢအမၤစၢၤတၢ်န့ၣ် အိၣ်ဝဲဒၣ်ခဲလၢာ်န့ၣ် ယဲၢ်ဂၤ, ယဲၢ်ဂၤန့ၣ် အဝဲဒၣ် တိခိၣ်တဂၤန့ၣ် စီၤဒီးကူမိ, တၢ်တဂၤန့ၣ် အဝဲတပာ်ဖျါအစ့နီၣ်ဂံၢ်ဘၣ်, ဆူမဲာ်ညါတဂၤကဒီး နီၢ်တၢ်အဲၣ်မိ တပာ်ဖျါစ့ၢ်ကီးအစ့နီၣ်ဂံၢ်ဘၣ် တၢ်တဂၤအံၤန့ၣ်, ဝံၤဘျီန့ၣ် ဆၣ်သွံမိ မၤစၢၤဝဲဒၣ် 65 ဘး လၢ dollar နီၤ, လၢ dollar အမဲရကၤ, န့ၢ်ဝါထူ မၤစၢၤဝဲဒၣ် 10, ကၠီၤမိၣ်အဲၣ် မၤစၢၤဝဲဒၣ် 20, ပှၤမၤစၢၤတၢ်သ့ၣ်တဖၣ်န့ၣ် အိၣ်ဝဲဒၣ်လၢ Saint Paul, Minnesota ကီၢ်အမဲရကၤန့ၣ်လီၤ. ဒီးအစ့သ့ၣ်တဖၣ်အံၤန့ၣ် အဝဲ မၢလီၤဃာ်ယၤဒ်အံၤ, တဲဝဲဒၣ်လၢ မၢမၤစၢၤဝဲဒၣ် ထံပာ်လိပှ့ၤ လၢကၠီအူပှဲၤပာ်ဖျါထီၣ်ဝဲဒၣ်န့ၣ် 290,000 ဘး, 290,000, ဝံၤဘျီအစ့အိၣ်တ့ၢ်က့ၤ 2994 ဘး ဒီး 6 စတၢၣ်န့ၣ် အဝဲဟ့ၣ်လီၤဝဲဒၣ် ဘၣ်အလဲန့ၣ်လီၤ. အဝဲအံၤမ့ၢ်ဝဲဒၣ် စီၤဒီးကူမိ, နီၢ်တၢ်အဲၣ်မိ, ဆၣ်သွံမိ, န့ၢ်ဝါထူ, ကၠီၤမိၣ်အဲၣ် အိၣ်လၢ Saint Paul, Minnesota ကီၢ်အမဲရကၤသ့ၣ်တဖၣ် အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤနီၤ. ဆူမဲာ်ညါတဂၤကဒီး, တၢ်တဂၤအံၤန့ၣ် အဝဲဆှၢဃီၤဝဲဒၣ်စ့ 7098 ဘးဒီး 68 စတၢၣ်, အ 68 စတၢၣ်ခါဒုးထုးထီၣ်တန့ၢ်ဘၣ်နီၤ, န့ၢ်ဘၣ်ဝဲဒၣ်စ့ 7098 ဘးန့ၣ်လီၤ. စ့သ့ၣ်တဖၣ်အံၤန့ၣ် ပှၤမၤစၢၤတၢ်အိၣ်ခံဂၤ, အဲၣ်ကီၢ်န့ၣ် မၤစၢၤဝဲဒၣ်တပီၤ, ဘီထူန့ၣ် မၤစၢၤဝဲဒၣ်တပီၤ, တၢ်ခံဂၤအံၤအိၣ်ဝဲဒၣ်လၢ Marshalltown လၢ Iowa ကီၢ်အမဲရကၤန့ၣ်လီၤ. ဒီးစ့တခါအံၤန့ၣ် အဝဲမၢလီၤဃာ်ယၤ, တဲဝဲဒၣ်မၤစၢၤ campaign သီသံၣ်ခိၣ်န့ၣ် 6098 ဘး, 6098 ဘး, ဝံၤဘျီအစ့အိၣ်တ့ၢ်က့ၤဝဲဒၣ်တမၢန့ၣ်ဒီး အဝဲဟ့ၣ်လီၤဝဲဒၣ် ပှၤထုးစ့အလဲန့ၣ်လီၤ. အဝဲအံၤမ့ၢ်ဝဲဒၣ်အဲၣ်ကီၢ်ဒီးဘီထူ အိၣ်လၢ Marshalltown ကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. စ့လၢ campaign သီသံၣ်ခိၣ်အံၤန့ၣ် ယပာ်ဖျါထီၣ်မ့ၢ်ဝံၤ ယကလွဲနုာ်ဃီၤ လၢအဝဲ သုဝဲအ bank account အပူၤန့ၣ်လီၤ. ကဲ ဆူမဲာ်ညါတဂၤဒီး, တၢ်တဂၤအံၤ ဆှၢဃီၤဝဲဒၣ်စ့ 249,082 ဘးဒီး 86 စတၢၣ်, 86 စတၢၣ်ခါဒုးတန့ၢ်ဘၣ်ဘၣ်, န့ၢ်ဘၣ်ဝဲဒၣ်စ့ 249,082 ဘးန့ၣ်လီၤ. စ့သ့ၣ်တဖၣ်အံၤန့ၣ် ပှၤမၤစၢၤတၢ်န့ၣ် အိၣ်တဘျုးဂၤညါ တိခိၣ်တဂၤန့ၣ် စ့လၣ်ဖီဖုမၤစၢၤဝဲဒၣ်တပီၤ, စ့လၣ်ဖီဖံမၤစၢၤတပီၤ, ဟ့ၣ်ဘျုးဖီမၤစၢၤ 50, မုၣ်အဲၣ် 50, စ့ဖီ 50, ဆၢန့ၢ်ဖီ 50, သးမူ 57 ဘး, ကီၢ်လဲၢ်ဖု 40, မုၣ်ဖီ 40, လ့ဒံယၤ 40, ဖီအဲၣ်မိ 10, ပဲာ်မိ 30, လၣ်ချုၣ်ဖီ, လၣ်ချုၣ်ဖီ 50, ဒ့မုၣ်သုးက့လွံၢ် 20, ယ့ယ့ဖိမိ 20, ပှၤသ့ၣ်တဖၣ်အံၤန့ၣ် အိၣ်ဝဲဒၣ်လၢ New Bern, North Carolina ကီၢ်အမဲရကၤန့ၣ်လီၤ. ဒီးတၢ်မၤစၢၤသ့ၣ်တဖၣ်အံၤ အဝဲနီၤဖးလီၤဝဲဒၣ်ဒ်အံၤ, တိခိၣ်တခါန့ၣ် မၤစၢၤဝဲဒၣ် KTLA လၢကသူၣ်ထီၣ်ဝဲဒၣ်တၢ်ဆါဟံၣ်အဂီၢ်န့ၣ် 130,000, ဆူမဲာ်ညါတခါန့ၣ် မၤစၢၤဝဲဒၣ်ထံပာ်လိ လၢကၠီအူကွဲၤပာ်ဖျါထီၣ်ဝဲဒၣ်န့ၣ် 100,000 ဘး, ဝံၤဘျီအစ့အိၣ်တ့ၢ်က့ၤတမၢ 982 ဘးန့ၣ်ဒီး အဝဲဟ့ၣ်လီၤဝဲဒၣ်ပှၤထုးစ့အလဲ ဒီးအိၣ်တ့ၢ်က့ၤတနီၤန့ၣ် အဝဲဟ့ၣ်လီၤယၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်ဖုမီၤဒူ ဒီးအဖိဒီးအလံၤသ့ၣ်တဖၣ် အိၣ်လၢ New Bern, North Carolina ကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီး, တၢ်တဂၤအံၤန့ၣ် ဆှၢဃီၤဝဲဒၣ်စ့ 83008 ဘး ဒီးအစတၢၣ် 30, စတၢၣ် 30 ခါဒုးထုးထီၣ်တန့ၢ်ဘၣ်, န့ၢ်ဘၣ်ဝဲဒၣ်စ့ 83008 ဘးန့ၣ်လီၤ. စ့သ့ၣ်တဖၣ်အံၤန့ၣ် ပှၤမၤစၢၤတၢ်န့ၣ် အသုဝဲအဒီသကိးသၢဂၤလွံၢ်ဂၤ, ကိးလီၤဝဲဒၣ်အမံၤလၢ KTLA ပှၤမၤသကိးတၢ် တဲဝဲဒၣ်ဒ်န့ၣ်, အစ့သ့ၣ်တဖၣ်အံၤန့ၣ်ဒီး အဝဲမၤစၢၤဝဲဒၣ် campaign သီသံၣ်ခိၣ်န့ၣ် 60,000 ဘး, 60,000 ဘး ဝံၤဘျီအစ့အိၣ်တ့ၢ်က့ၤ 2308 ဘးန့ၣ် အဝဲဟ့ၣ်လီၤဝဲဒၣ် ပှၤထုးစ့အလဲဒီးယၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် KTLA ပှၤမၤသကိးတၢ်သ သၢဂၤလွံၢ်ဂၤအတၢ်မၤစၢၤန့ၣ်လီၤ. အဝဲအံၤဒီးမ့ၢ်ဝဲဒၣ် တၢ်လီၤဆီတခါ ပှၤတနီၤကတဲဝဲဒၣ်ဒီး နအိၣ်လၢ KTLA နဟဲမၤစၢၤလၢ campaign သီသံၣ်ခိၣ် အနီၢ်ကီၢ်န့ၣ်ဒုး ပကတဲတ့ၢ်မးလၢအဝဲအံၤ မ့ၢ်တၢ်ဖံးစၢၤ မ့ၢ်တၢ်တိစၢၤမၤစၢၤလီၤ. လၢတၢ်ကမၤန့ၢ်က့ၤထံ မၤန့ၢ်က့ၤကီၢ်ခဲလၢာ်လီၤ. ဒီးပသးခုဒိၣ်မးလၢ တၢ်ဒီသကိးသၢဂၤလွံၢ်ဂၤအံၤန့ၣ် မ့ၢ်ပှၤလၢတနီၤဖးတၢ်ဒူၣ်တၢ်ဆၢဘၣ်န့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤနီၤ. ဆူမဲာ်ညါတဂၤကဒီး အအံၤတဂၤအံၤန့ၣ် အဝဲဆှၢဃီၤဝဲဒၣ်စ့လၢယသရၣ်မုၣ်အ bank account ပူၤန့ၣ် 424,433 ဘးဒီး 16 စတၢၣ်, 424,433 ဘးဒီး 16 စတၢၣ်. စ့သ့ၣ်တဖၣ်အံၤန့ၣ် ပှၤလၢအမၤစၢၤတၢ်န့ၣ် ကိးလီၤဝဲဒၣ်အမံၤလၢပုၢ်ဒ့တဂၤ ဒီးအသကိးအိၣ်ဝဲဒၣ်လၢ Connecticut, Hartford ကီၢ်အမဲရကၤ ဒီးပှၤသ့ၣ်တဖၣ်အံၤန့ၣ် မ့ၢ်ပှၤမၤတၢ်လၢ CNA Machine Inc. ပှၤမၤတၢ်ဖိ, CNA Machine Inc. ပှၤမၤတၢ်ဖိ. အစ့သ့ၣ်တဖၣ်အံၤန့ၣ်ဒီး အဝဲမၢလီၤဃာ်ဝဲဒၣ်ဒ်အံၤ, မၤစၢၤဝဲဒၣ် campaign သီသံၣ်ခိၣ်န့ၣ် 40000 ဘး, 40000 ဘး ဝံၤဘျီအစ့အိၣ်တ့ၢ်က့ၤဝဲဒၣ် 24,433 ဘးဒီး 16 စတၢၣ်န့ၣ် အဝဲဟ့ၣ်လီၤဝဲဒၣ် bank အလဲၣ်န့ၣ်လီၤ. အဝဲအံၤမ့ၢ်ဝဲဒၣ် CNA Machine Inc. ပှၤမၤတၢ်ဖိ အိၣ်ဝဲဒၣ်လၢ Connecticut, Hartford ကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါ အကတၢၢ်တဒူၣ်, တၢ်တဒူၣ်အံၤန့ၣ်ဒီး ဆှၢဃီၤဝဲဒၣ်စ့ဖဲမုၢ်ဂီၤလီၤ. ဘၣ်တီၤလၢယလဲၤလီၤဘၣ်မဲဆီးဒီး ဆှၢဃီၤဝဲဒၣ်လၢယမါမံၤဒီး ယဘၣ်လဲၤကွဲလိာ်ဒီးယမါသုဘၣ်နီၤ. အဝဲဆှၢဃီၤဝဲဒၣ်စ့ခဲလၢာ်န့ၣ် 460,029 ဘးဒီး 46 စတၢၣ်, 46 စတၢၣ်ခါထုးထီၣ်တန့ၢ်ဘၣ်, န့ၢ်ဘၣ်ဝဲဒၣ်စ့ 460,029 ဘးန့ၣ်လီၤ. စ့သ့ၣ်တဖၣ်အံၤန့ၣ် ပှၤလၢအမၤစၢၤတၢ်ဒုးအမံၤအသၣ်အိၣ်တဘျုးဖျၢၣ်နၤ, ပှၤကွဲးန့ၢ်ယၤဒီး ယဖးဖျါထီၣ်န့ၢ်သုမ့ၢ်ကမိၣ်မ့ၢ်ကမၣ်တစဲးတမှဲၤဒီးဝံသးစူၤလီၤ. ဘၣ်ဘျီဘျီန့ၣ်ဒီးတဲညီလိၤနီၤ, တၢ်လၢပှၤကွဲးလံ တဂၤဘၣ်တဂၤန့ၣ် နဖးမးတၢ် ခီဘၣ်တဘၣ်တဘၣ်ထီၣ်ဘၣ်ခီ, တမံၤဂ့ၤတလၢ်ဂ့ၤဒီး ဘၣ်ဃ့ဝံသးစူၤဆိလီၤ. သုကျိၣ်သုစ့န့ၣ် ဒ်သိးဒီးသုဆှၢဃီၤဒ်တုၤကိးဘၣ်ဒဲးလီၤ. တတုၤဘၣ်ဖဲအစတၢ်သ့ၣ်တဖၣ်န့ၣ်လီၤ. ပှၤမၤစၢၤတၢ်တိခိၣ်တဂၤန့ၣ် ကိးဝဲဒၣ်မံၤလၢ Glory ဖု 40, လူၤဟဲ 50, နီၢ်ခုၣ်ပၢ် 40, နီၢ်မၠါပၢ် 40, ဖီဘျ့ပၢ် 50, တၢ်အဲၣ်ဆိမိၣ် 40, Glory ပၢ် 20, မုၢ်စ့မိၢ် 20, အဲၣ်နၤပၢ် 20, သီဘှဲ 50, မၠါဝ့ကီၢ်, မၠါဝ့ကီၢ် တပီၢ်, ဝါန့ၢ်ထူ 25 ဘး, လိကိၣ်တပီၢ်, သရၣ်နံၤကမှံ 50, မူဒ့ဆံဖံ 20, နီၢ်ဘျုးမိၢ် 20, ဝံၤဘျီန့ၣ် စီၤဂ့ၤဒိၣ် 20, မူဒိၣ်ဝါမိၢ် 40, နီၢ်သ့တပီၢ်, အဲၣ်ဒါ 25 ဘး, ထိမၠါ 20, နဲနဲ 50, မူဒိၣ်ဝါ 40, မီၤကၠီၤဘဲလ့ၣ် 60, မီၤကၠီၤဖါဘူ 60, ဝံၤဘျီန့ၣ် အီၣ်ခ့ၣ်အူ 20, ဖိကၠီ 40, မလ့ၡါ 20, တပာ်ဖျါမံၤဘၣ်တဂၤ 40, အမျိုးထဲ အမျိုးထဲ 20, ဝံၤဘျီန့ၣ်ဒီး အဝံသးစူၤကတၢၢ်လံ အိၣ်ပှဲၤအံၤလီၤ. ဒီးစ့သ့ၣ်တဖၣ်အံၤန့ၣ် ပှၤလၢအမၤစၢၤတၢ်န့ၣ်ဒီး အသူဝဲအိၣ်ဝဲဒၣ်လၢ Milwaukee, Wisconsin ကီၢ်အမဲရကၤန့ၣ်လီၤ. ဒီးပှၤတီခိၣ်ရိၣ်မဲ လၢတၢ်ဃုကျိၣ်ဃုစ့တဘျီညါအံၤန့ၣ် အိၣ်ဝဲဒၣ်ခံဂၤ ကိးဝဲဒၣ်အမံၤလၢဆၢမှံၤတဂၤ ဒီးလူၤဟဲတဂၤန့ၣ်လီၤ. အစ့သ့ၣ်တဖၣ်အံၤန့ၣ် အဝဲမၢလီၤဃာ်ယၤဒ်အံၤ တဲဝဲဒၣ်မၤစၢၤဝဲဒၣ် campaign သီသံၣ်ခိၣ်အဂီၢ်န့ၣ် 430,000 ဘး, 430,000 ဘး, ဝံၤဘျီန့ၣ်ဒီး အဝဲဒၣ်ဟ့ၣ်လီၤဝဲဒၣ်ပှၤထုးစ့အလဲဒီးယၤန့ၣ် 30,029 ဘးန့ၣ်လီၤ. 30,029 ဘးန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ဆၢမှံၤ ဒီးလူၤဟဲ ဒီးအတမူဒီးအတကိးနီၤ ဖံးဘူးညၣ်တံၢ်ဒီပုၢ်ဒီဝဲၢ်သ့ၣ်တဖၣ်နီၤ ပှၤကညီတဘျုးဂၤညါ အိၣ်ဝဲဒၣ်လၢ Milwaukee, Wisconsin ကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ကဲ လဲၤကဒါက့ၤလၢ အဝဲဒၣ်စ့နီၤ ပှၤဆီၣ်ထွဲဝဲဒၣ် campaign သီသံၣ်ခိၣ်လၢတၢ်တနံၤညါအံၤ ခဲလၢာ်န့ၣ် အိၣ်ဝဲဒၣ်ထဲလွံၢ်ဒူၣ်လွံၢ်ဂၤလီၤ. မၤစၢၤဝဲဒၣ်ဃုမၢ 98 ဘးတဂၤ, ဃုမၢတဂၤ, 41000, ဝံၤဘျီန့ၣ်ဒီး 430,000, ခဲလၢာ်န့ၣ် တနံၤညါအံၤန့ၣ် ဒိးန့ၢ်ဘၣ်ဝဲဒၣ်စ့တၢ်ဆီၣ်ထွဲမၤစၢၤလၢ campaign သီသံၣ်ခိၣ်အဂီၢ်န့ၣ် 950,000 တပီၢ်န့ၣ်လီၤ. 950,000 တပီၢ်. အဃိသတးဒီးန့ၣ် စးထီၣ်လၢစ့လၢအဟဲနုာ်ဃီၤဝဲဒၣ်လၢယစုပူၤ လၢပှၤလၢအဆီၣ်ထွဲမၤစၢၤဝဲဒၣ် campaign သီသံၣ်ခိၣ်သ့ၣ်တဖၣ်န့ၣ် မ့ၢ်ပာ်ဖှိၣ်ကဒါက့ၤ ခဲလၢာ်ခဲဆ့လၢအဟဲခီဖျိလၢယစုပူၤသ့ၣ်တဖၣ်န့ၣ် စ့ဟဲဝဲနုာ်ဝဲဒၣ်ခဲလၢာ် 3,547,762 ဘးဒီး 79 စတၢၣ်, 3,547,762 ဘးဒီး 79 စတၢၣ်လံန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ကဲတၢ်သူၣ်ခုကဲတၢ်သးခုဒိၣ်မး တိခိၣ်န့ၣ် ယဆိကမိၣ်သးလၢ 200,000 န့ၣ် ဘၣ်ကန့ၢ်ဧါ. ခါခါအံၤန့ၣ် 3,500,000 ဘျဲၣ်လံ. ယဆိကမိၣ်သးတချုးတုၤလၢ အသီ 20 ဘၣ်ဒုး စ့ဟဲဝဲနုာ်ကအိၣ်ဒံးနၤ, တၢ်တီၢ်ဆူညါ ခါခါအံၤဒုး 3,500,000 ဘျဲၣ်လံ. တၢ်တီၢ်ခါဆူညါန့ၣ်ဒီး 450,000, 500,000 မ့ၢ်ကတုၤဧါ, ခိးကွၢ်ကွၢ် လၢအဟဲခီဖျိလၢယစုပူၤထဲတဂၤန့ၣ်လီၤ. တမံၤဂ့ၤတလၢ်ဂ့ၤဒီး စံးဘျုးစံးဖှိၣ်ဘၣ်က့ၤဒီပုၢ်ဒီဝဲၢ် ပှၤလၢအအဲၣ်တၢ်မၤဘူၣ်မၤတီၢ်သ့ၣ်တဖၣ်ဒိၣ်မး, ဖဲယပာ်ဖျါထီၣ်ဒီးသုဆှၢဃီၤသုတၢ်မၤစၢၤ, ဒီးသုတၢ်မၤစၢၤသ့ၣ်တဖၣ်န့ၣ်ဒီး ယပာ်ဖှိၣ်တဘျီယဆှၢဃီၤ ယပာ်ဖှိၣ်တဘျီ ယဆှၢဃီၤလီၤ. အဃိသတးဒီးတၢ်တခါအံၤ တနံၤညါအံၤ 950,000 တပီၢ်န့ၣ် ယတဲတၢ်ဝံၤ ဒီးယကဆှၢဃီၤဝဲဒၣ်စ့ၢ်ကီးန့ၣ်လီၤ. ပာ်ဖျါထီၣ်ဒုးသ့ၣ်ညါထဲအံၤလီၤ. တၢ်ဘျုး.